ဂီၤနံၤဟါနၤလၢအဂ့ၤ ပုၢ်ဖိဖိ ဒုးသ့ၣ်ညါသုတၢ်ကစီၣ်တနံၤညါအံၤ တနၤန့ၣ်လီၤ. တၢ်ဂ့ၢ်တၢတခါန့ၣ်နီၤ, အဝဲလၢသုးက့တၢတကပၤ, သုးက့တၢတကပၤလီၤ ပတဲလီၤနီၤ လၢအဖျါဒ်ပာ်ဖျါတၢ်လၢ တလၢၤကီၢ်စဲၣ်လၢ ကိးဒၣ်လၢ ဝီၤရီကီၢ်ဆၣ်လၢဖဲန့ၣ်ဘၣ်မးနီၤ, ကီၢ်ကဲသုးက့တၢလီၤမး ဝီၤရီကီၢ်ဆၣ်လၢဖဲန့ၣ်န့ၣ် ပယီၤကိးလၢ ရေးမြို့နယ် န့ၣ်မးနီၤ, ဖဲန့ၣ်အဝဲ KNLA သုးပာ်ဖှိၣ်ဒီး PDF သ့ၣ်တဖၣ် အဝဲလဲၤခိးခးဝဲဒၣ်သုးမီၤစိရိၤအသိလ့ၣ်တခိၣ်ဒီး RPG လီၤနီၤ, ဒီးပထံၣ်လၢသုးမီၤစိရိၤအသိလ့ၣ်ဟဲဒီး အဝဲ ကညီထူၣ်ဖျဲးသုးမုၢ်ဒိၣ် KNLA ဒီး PDF ပာ်ဖှိၣ်န့ၣ်နီၤ ခးဝဲဒၣ်ဒီး RPG နီၤ, ဒီး RPG ပသုးဖိတကျါအံၤဒူမးနီၤ, ဘၣ်မနုၤဃိလဲၣ် RPG န့ၣ် ခးဝဲဒၣ် အဝဲ RPG ဖိတံၢ်လံဒီးသုးမီၤစိရိၤအသိလ့ၣ်န့ၣ် ခးဒီး RPG ဖိတံၢ်လံဖိလီၤ. မ့မ့ၢ်လၢပှၤဒ် ဆိကမိၣ်လၢခးမးတဘူးဘၣ်, ဘၣ်မနုၤဃိလဲၣ် အဝဲ RPG အက့ဟဲက့ၤဘၣ်ကဒါက့ၤပှၤဟီ တၢ်ခးဝဲဖိတံၢ်လံလီၤနီၤ. အဝဲမ့ၢ်ကွၢ်လၢတၢ်ဂီၤဖဲအံၤလၢ အဝဲသုးဖိတဂၤနီၤ အဝဲအိၣ်ဒီး RPG တခိၣ် ခးဝဲဒၣ်သုးမီၤစိရိၤအသိလ့ၣ်တခိၣ်နီၤ ဖိတံၢ်လံလီၤ. အဃိသတးဒီး အဝဲပ KNLA သုးနီၤ ကညီတၢ်ထူၣ်ဖျဲးသုးမုၢ်ဒိၣ်အံၤ ဒီး PDF သ့ၣ်တဖၣ်န့ၣ် ဒူမးနီၤ. ခဲအံၤန့ၣ်နီၤ ခီပညီနုာ်လီၤခးဝဲဒၣ်သုးမီၤစိရိၤအသိလ့ၣ်တခိၣ်အံၤ ဒီးသုးမီၤစိရိၤသံဝဲဒၣ်လွံၢ်ဂၤ ဘၣ်ဒိဝဲဒၣ်သၢဂၤန့ၣ်လီၤ. အမ့ၢ်တၢ်ကစီၣ်ခီၣ်ထံးတခါလၢ ယအဲၣ်ဒိးဒုးသ့ၣ်ညါသုဘၣ်ဃးဒီး အဝဲကညီတၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်ပာ်ဖှိၣ်အသး ဒီးနုာ်လီၤခးဝဲဒၣ် သုးမီၤစိရိၤအသိလ့ၣ် ဒီးသုးမီၤစိရိၤသံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်သၢဂၤန့ၣ်လီၤ. အဝဲမ့ၢ်တၢ်ကစီၣ်ခီၣ်ထံးတခါ ဒီးတၢ်ကစီၣ်ခံခါတခါန့ၣ်နီၤ အဝဲ ကီၢ်ပယီၤမုၣ်တဂၤ ဘၣ်တၢ်ထံၣ်န့ၢ်အီၤလၢ တကံၢ်ဘိပူၤလၢဒၢးဖီခိၣ်နီၤ. အဝဲန့ၣ်တၢ်ကစီၣ်ပာ်ဖျါဒၣ်လၢ ပှၤကီၢ်ပယီၤဖိမုၣ်တဂၤန့ၣ်နီၤ လီၤမၢ်ကွံာ်လၢအပူၤကွံာ်လါယူၤပူၤလံ, ဒီးတၢ်တထံၣ်န့ၢ်အီၤဘၣ်, တၢ်ဆိကမိၣ်လၢ အလီၤမၢ်လီၤမး ခီဖျိစံၣ်ဖျိးဟးမၤလီၤမၢ်လီၤနီၤ. ဒီးဖဲန့ၣ်န့ၣ် အနီၢ်အိၣ်တဂၤမး အနီၢ်တဲဒၣ်လၢလါယူၤပူၤန့ၣ်နီၤ အဝဲအဒ့မုၣ်တဂၤန့ၣ် လီၤမၢ်, အဒ့မုၣ်တဂၤလၢညါမၤတၢ်လၢ အဝဲပှၤမၤဆီဒံၣ်လီၤမး, ဒီးပှၤတဲအီၤလၢအအိးဟုၣ်ဝဲဒၣ် ဆီဒံၣ်အဃိသတးဒီးပှၤ အဝဲတၢ်မၤကစၢ် တၢ်တဲဝဲလၢကဆှၢက့ၤဝဲဒၣ် မၤပျံၤမၤဖုးဝဲဒၣ်လၢကဆှၢက့ၤဝဲဒၣ်န့ၣ်မး, ဒီးလၢခံန့ၣ်အဝဲ လၢခံတဘျီဒီးအဝဲလီၤမၢ်ကွံာ်ဝဲ ခီပညီဒ်ဖဲန့ၣ် ကပျီဝဲဒၣ်တၢ်မၤမး ခီပညီဟးထီၣ်ဝဲန့ၣ်လၢပှၤနီၢ်ဟးထီၣ်က့ၤဒီးအဝဲဟးထီၣ်က့ၤဝဲ, လၢခံကပျီဒၣ်တၢ်မၤလၢအဂၤဒီး လၢခံဒီးဖဲလါယူၤပူၤန့ၣ် လီၤမၢ်ကွံာ်ဝဲဒီး ပဆိကမိၣ်လၢအဝဲက စံၣ်ဖျိးစံၣ်အိၣ်ခူသူၣ်လီၤမးနီၤ. လၢဒီးအဝဲတၢ်သ့ၣ်ညါလၢတၢ်ထံၣ်န့ၢ်အီၤက့ၤ ပှၤကၠိတဂၤမးနီၤ လၢအဝဲ ပှၤအဟံၣ်ဖီခိၣ်တကံၢ်ဘိပူၤ, ဝဲထံ ပှၤဒီဒၣ်ထံတကံၢ်လၢဒၢးဖီခိၣ်န့ၣ်မးနီၤ, န့ၣ်ပတၢ်ထံၣ်န့ၣ်လၢ အဝဲ တကံၢ်ဘိပူၤန့ၣ်ဒီးအဝဲ ပှၤလဲၤ သုးမီၤစိရိၤ မ့ၢ်ဘၣ် ပှၤ သုး ပကီၢ်ပလံၤန့ၣ်မး ပကီၢ်ပလံၤသ့ၣ်တဖၣ် လဲၤထံၣ်န့ၢ်ဝဲဒၣ်ဒီး အဝဲကွၢ်ဝဲဒၣ် မၤနီၣ်မၤဃါဝဲဒၣ်ဘျီဒီးခဲန့ၣ်န့ၣ်နီၤ ကမၤကွၢ်ဒၣ်လၢ အဝဲမ့ၢ်အီၤတမ့ၢ်အီၤမး အနီတမံၤဃီန့ၣ် အဝဲဃ့ဝဲဒၣ်လၢကလဲၤထံၣ်လီၤမး မ့ၢ် ကလဲၤထံၣ်ဘၣ်ကီမး အပုၢ်တဂၤန့ၣ် မ့ၢ်အီၤတမ့ၢ်အီၤမးနီၤ. နဒီးလၢဃုလါ ပာ်လၢတကံၢ်ဘိပူၤလၢဃုလါတီၢ်ပူၤလံဒီး ဆိကမိၣ်ကဟး ကူၣ်သံကျၢ်သံဖးဒိၣ်လံနီၤ. အဝဲန့ၣ် ပကီၢ်ပလံၤဒီး ပကီၢ်ဒီးယိၤပကီၢ်မး ပကမၤကွၢ်ဒၣ်မ့ၢ် DNA ဒီးအဝဲအနီတဂၤန့ၣ်မ့ၢ် အဘၣ်လိာ်သးတဘၣ်လိာ်သးမး အဝဲမ့ၢ်တၢ်ကစီၣ်ခံခါတခါန့ၣ်လီၤ. ဒီးတၢ်ကစီၣ်သၢခါတခါန့ၣ်နီၤ အဝဲ လၢဝ့ၢ်တကူၣ်ပူၤခဲအံၤန့ၣ် ဒီတဝ့ၢ်ညါနီၤ အဝဲသုးမီၤစိရိၤသ့ၣ်တဖၣ်ဝဲ မၤဃံးထီၣ်ဝဲဒၣ်တၢ်ဘံၣ်တၢ်ဘၢမးနီၤ အဖဲန့ၣ်ခီတၢ်လၢကျဲမ့ၢ်ဂ့ၤ လၢဖဲလဲၣ်မ့ၢ်ဂ့ၤဝဲဒၣ် စးထီၣ်ခီဝဲတၢ် ဒီးဟးထၢဝဲဒၣ် စးထီၣ်ခီတၢ်ဝးဝး ဒီးဟးထၢဝဲဒၣ် အဝဲကျိၣ်စ့မး ပှၤဃ့အီၣ်ဝဲဒၣ်ကျိၣ်စ့လၢပှၤ ဒူဖိသဝီဖိသ့ၣ်တဖၣ်အအိၣ်မးနီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်အဂၤတခါလၢ ခဲအံၤန့ၣ်လၢဝ့ၢ်တကူၣ်ဒီဝ့ၢ်ညါအဃိသတးဒီး အဝဲခီကျဲဝးဝးလီၤ. အဝဲလၢဝ့ၢ်တကူၣ်ဒီးဝ့ၢ် ယဆိကမိၣ်ဒီးကဘၣ်ယိၣ်တၢ်ကိးက့ၤဝံၤလီၤတၢ်ဂဲၤဒီး ခီဖျိလၢအဝဲသ့ၣ်တၢ်ဟဲနုာ် တၢ်ပ့ၤတၢ်အါအဃိသတးဒီး အဝဲတၢ်ဟဲနုာ်သ့ၣ်တဖၣ်လၢအဂီၢ်ကီ လီၤစှၤအဃိသတးန့ၣ် အဝဲဟးဃုတၢ်ကျဲမး ဟးမၤဝဲဒ်န့ၣ်လီၤ. ဒီးတၢ်ကစီၣ်အဂၤတခါန့ၣ်နီၤ အဝဲလၢမဲၢ်ဝ့ၢ်တကပၤန့ၣ်နီၤ သုးမီၤစိရိၤ တ့ၢ်လီၤမ့ၣ်ပိၢ်မၤဟါကၢၤ အဝဲ ဒူဖိသဝီဖိအဟံၣ်ဃီလီၤဟးဂူာ်ဟးဂီၤဝဲတဘျုးဖျၢၣ်ညါန့ၣ်လီၤ. ဟဲတ့ၢ်လီၤမ့ၣ်ပိၢ်ခံဝီမး တၢ်ပာ်ဖျါဒၣ်လၢ မဲၢ်ဝ့ၢ်တၢ်လီၢ်ဖဲန့ၣ်န့ၣ် အဝဲ သုးမီၤစိရိၤဟဲတ့ၢ်လီၤမ့ၣ်ပိၢ်ခံဝီညါဒီးဘၣ်ဟးဂီၤဒီးဟံၣ်တဘျုးဖျၢၣ်န့ၣ်လီၤ. အမ့ၢ်ဒၣ်တၢ်ကစီၣ်ကဒီးတခါလၢယပာ်ဖျါတနံၤညါန့ၣ်လီၤ. ဒီးတၢ်ကစီၣ်အဂၤအိၣ်ဒံးဝဲဒၣ်လၢ တၢ်ကစီၣ်အဂၤတခါ ဆူညါတခါန့ၣ်မ့ၢ်ဝဲဒၣ် အဝဲ တရူးဒီး အဝဲ Russia န့ၣ်မး အဝဲကမၤဝဲဒၣ် သုးတၢ်ဂဲၤလိ သုးတၢ်ဂဲၤလိလၢ အဝဲကပာ်ဖှိၣ်မၤသကိးဝဲဒၣ်သုးအဂံၢ်အဘါလၢတၢ်ဂဲၤလိအဖီခိၣ်န့ၣ်လီၤ. ခဲအံၤန့ၣ် အဝဲ Russia သုးန့ၣ်ဟးထီၣ်လံဝဲလၢကလဲၤဂဲၤလိဝဲဒၣ်သုး ပာ်ဖှိၣ်ဒၣ်သုးတၢ်ဂဲၤလိဃုာ်ဒီးတရူးအဃိသတးဒီး အဝဲသ့ၣ်သုး အဝဲ Russia ကဘီသ့ၣ်တဖၣ်န့ၣ် ဟးကထီၣ်ဝဲဒၣ်လံန့ၣ်လီၤ. မ့ၢ်ဒၣ်တၢ်ကစီၣ်တခါဒီးမ့ၢ်ဝဲဒၣ် အကတၢၢ်တခါစ့ၢ်ကီးန့ၣ်လီၤ. တၢ်ကစီၣ်ဒုးအိၣ်အါမး အဂၤအိၣ်ဒံးစ့ၢ်ကီးလၢယလၢ သုးမီၤစိရိၤခဲလၢပှဲၤဟံၣ်ပှဲၤဃီန့ၣ်လၢ စကဲတဲမကွ့တဲနုာ်လီၤဒွဲၣ်ဝဲ ဟံၣ်ပှဲၤဃီဒီးဒီးထၢ ခီဖျိကွၢ်လၢအတိၢ်န့ၣ်နုာ်လီၤဒွဲၣ်ကလဲာ်ကဆှဲန့ၣ်လီၤ. လၢကညီကီၢ်စဲၣ်တဖၣ်စ့ၢ်ကီး ဟးတ့ၢ်လီၤမ့ၣ်ပိၢ်တလံ လၢဒူဖိသဝီဖိတၢ်အိၣ်တၢ်ဆိးအလီၢ်န့ၣ်လီၤ. အဃိသတးသုးမီၤစိရိၤတုၤဒုး ကဘၣ်လီၤပှီၢ်လၢဆိကျဲမုၢ်လီၤပှီၢ်ထံဖိကီၢ်ဖိမၤတပံာ်ဘၣ်န့ၣ်လီၤ.